ခဲအံၤန့ၣ် အဝဲပကလဲၤလီၤ ပကလဲၤလၢအဝဲ ယလး တလး တလးဝါကၠါနီၤ တနံၤလၢ်စ့ အခီမးဒ်သိး မုၢ်တနံၤ မုၢ်တနံၤ တၢ်ဆၢတၢ်ပှ့ၤနီၤ ပကလဲၤန့ၣ် တမ့ၢ်နီတမံၤဘၣ် အဝဲဒၣ်ဒ်သိးဒီး ပန့ၢ်ဘၣ် ဒ်သိးယဲအီၤဒီး ခီဖျိဒ်သိးလၢ ပတဲလဲၣ် ပာ်ဖျါဒ်သိးဒီး လၢတၢ်ခွဲးတၢ်နးတခါအီၤဒ်သိး ပှၤလၢအကွၢ်ဒီးအသးကညီၤပှၤအီၤဒ်သိးဒီး ဟ့ၣ်ဒ်သိးလၢပကကူဘၣ်ကျိၤဘၣ်လၢအဂ့ၤမး ဒ်န့ၣ်အသိးလီၤ ဒ့ဖိတဂၤအံၤသ့ၣ် ခီဖျိလၢ အဝဲဖီၣ်ဃံသုးတဘ့ၣ်န့ၣ် အညၣ်ဘၣ် အပာ်ဒ့ၣ်ဝဲ ပာ်ဒ့ၣ်ဝဲလီၤ ဘ့ၣ်လီၤ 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 လဲၤလဲၤကျဲကဲ အဘ့ၣ်အံၤလဲၣ် နဖျိယဖျိဘ့ၣ်အီၤဒုး တၢၢ်ဝဲမး ပဘၣ် အသ့ၣ်ဘဲလီၤကကီ အဟီၣ်ဘိဒီးမ့မ့ၢ် အဆံးစကၤပျီဒီး သ့ၣ်နီၣ်ထီဘိ ထံပူၤလီၢ်လံၤ ထံပူၤခုၣ်ဘၣ် OK ဒီး နဘ့ၣ်လီၤဝဲ ဘ့ၣ်လီၤဝဲ ဘ့ၣ်လီၤယီၤအံၤတနၤ နိၣ်ဃီန့ၣ် တမ့ၢ်သုးဒိၣ်ယဲၢ်ဘးအံၤဒီး ဘ့ၣ်လီၤယီၤ လဲၤန့ၢ်လၢအသီန့ၣ် ခီန့ၣ် တၢ်လီၢ်လံၤလၢတၢ်အသီန့ၣ် အဝဲကွၢ်န့ၣ်မး ဒ့ဖိ မတဘၣ်ဘၣ်ဖဲလဲၣ် ဖီညါဘၣ် ဖီညါအံၤဘၣ် ဖီညါအံၤ ဖီညါအံၤ တိဝဲ နမ့ၢ်တိဒၣ်န့ၣ်လီၤ ဒ်သိး ဘၣ်လံ ဘၣ်ဘၣ်ပှၤလၢအမ့ၢ်ထံၣ်န့ၢ် အမ့ၢ်ထံၣ်န့ၢ်တဂၤန့ၣ် အဝဲကဘၣ် စဲးဝဲမးနီၤ ခဲဒုးပလဲၤ မ့ၢ်တုၤနီၤမးနီၤ ယဲ ယကလဲၤပှဲၤ ယကလဲၤဃုပှဲၤအီၣ်တၢ်လီၤမး ယအဲၣ်ဒိးအီၣ်တၢ်လီၤမး တုၤလံနီၤဝဲဒုးနီၤ ဝါ စဲးကျိး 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 မနဖးန့ၣ်ဖိတၢ်ဖး စဲးကျိးဖးမး ဟဲက့ၤပှဲၤယၤလီၤ ပဒ်ယီၤမး ငမၤလၢစပီ စပီ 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 ကမၤလၢစပီလီၤမးနီၤ โลเท่าไหร่ครับ 50 แหละ တဘ့ၣ် 50 လီၤ ပှ့ၤန့ၢ်ကၠီဘ့ၣ် ပှ့ၤန့ၢ်ကၠီဘ့ၣ် OK ယၤန့ၣ် ယကဲန့ၣ်လၢ လၢတဘ့ၣ်ဂၤဒီး န့ၣ် 100 လား ဒါ 100 50 ပဲနော် 50 ပဲနော် OK 35 35 ဒါ 50 50 မၤ ဟါ မၤဝဲကွၢ်ဆိဒၣ်နဃုကအယီၢ်မ့ၢ်ဘၣ်ဒီးယၤန့ၣ် ယကဲဒၣ်အလါမး အလါမး 30 100 ဒိၣ်န့ၣ်န့ၣ် နကတဲလီၤဒိၣ်လီၤအံၤ နန့ၣ်လၢလီၤအံၤ ကံကံ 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 နီၢ်ဒိၣ်န့ၣ် ဒိၣ်န့ၣ် နကွၢ်ယဒိၣ် ယမၤန့ၣ်မၤနီၢ်ခါ ယမၤန့ၣ်မၤနီၢ်ခါ အလါဒ်သိးဒံးဘၣ် ယၤန့ၣ် ကွၢ်လၢတၢ်အီၣ်လီၤမး ယဘၣ်သးအီၣ်တၢ်အီၣ်လီၤနီၤ ယဘၣ်သးအီၣ်န့ၣ် တၢ်အီၣ်န့ၣ် လၢအသၣ်န့ၣ် အသၣ်န့ၣ် ဘၣ်သးအီၣ် ယဘၣ်သး အဝဲ ကမူမး တခါ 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 ယသ့ၣ်နီၤလၢ တဲဝဲဒၣ် တသၣ်လီၤ တသၣ်လီၤမးတဂ့ၤန့ၣ် ပကိၢ်လၢလၢလီၤမးနီၤ ပှၤပသၣ်န့ၣ် တထံၣ်လီၤ ဘၣ်လူၤဃုလီၤ ပသၣ်ဘၣ်လူၤဃုလီၤလံ ဒီးယဟးဃုလီၤဒီး ယလီၤဘှံးအီၤန့ၣ်မး သ့ၣ်တထံၣ် သ့ၣ်တထံၣ် လဲၤမံကဲး နလဲၤမံအီၣ်တၢ်ချုးလီၤမး ယဘၣ်လူၤဖိသၣ်လီၤမး ပှၤချ့လဲၣ် အဝဲဟး အစ့အိၣ်မး ပသၣ်န့ၣ် စ့အိၣ် စ့အိၣ် စ့အိၣ်အဃိန့ၣ် ထံၣ်အီၤလီၤ လဲၤမး ထံၣ်အီၤတဘျီ လဲၤလဲၤလဲၤ ဝဲလူၤဃုယၤမး လူၤဃုယၤ ယကအိၣ်ဃိသူၣ်ဝဲကဲးနီၤ ယကအိၣ်ဃိသူၣ်ဝဲကဲး ယကအိၣ်ဃိသူၣ်ဝဲကဲး လဲၤ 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 မ့ၢ်ပှ့ၤမ့ၢ်လဲၣ်. အလူၤဃုလဲၤလိာ်ဒီး ဟလ ပှ့ၤန့ၢ်နမါန့ၣ် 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 နလူၤဃု ယၤသ့ၣ်လူၤဃုန့ၣ် ယအီၣ်တၢ်မးကျၢၤလီၤလံ နဖီၣ်ကဲး ယကအီၣ်ဃုာ်လံ အဝဲဟးခိးလူနီၢ်အီၣ်ယၤတကိးန့ၣ် လၢမဲာ်ညါဖျဲၣ်န့ၣ်မ့ၢ် အိၣ်က့ၤတၢ်ခံဖျၢၣ်သၢဖျၢၣ်လီၤ ဒီးဒိၣ်မးလၢမ့ၢ်အိၣ်လၢဘၣ်ခီတနီၤ. ဒ်သိးဝဲလဲၣ် မ့ၢ်ဒ်သိးတဂ့ၤဒီး ဆ့ကၤပျၢ်ခုလဲၣ်လဲၣ်နီၤ မူကီးဝဲ အမဲာ်သၣ်လဲၤ ခီဖျိယံၤတဝဲအဃိန့ၣ် ယကန့ၢ်ကၠိပၣ်ဒံကၢ် လဲၤ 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 နကဲ manager ဒီးမၤဟဲဆိဒီး တ့လၢ တ့လၢ တ့ဒၣ်ပှ့ၤလံ စဲဒၣ်ပှ့ၤဝံၤလံမ့ၢ်ဧါ. Okay, let's go. လဲၤ သုဃုမနုၤလဲၣ် တၢ်နၢမူဧါ သၢခါ 20 မး ဟ့ မ့ၢ်ယၤ ယဲၢ်ကဒိၣ် 20 Okay, နကမၤ နမၤန့ၣ်ကျိဖိဒိၣ်တမံၤလၢ်. Okay. နကဲဒ်န့ၣ်နမၤနခါလဲၣ်. ဖးကံဖုခီၣ်. ကဲဝံၤလံမ့ၢ်ဧါ. ယဟဲန့ၣ် ယဟဲန့ၣ် တၢ်တနံၤညါယဟဲန့ၣ် လၢယအီၣ်တၢ်လီၤ. နမၤမးလီၤ. မၤလၢကျိဖိဒိၣ်န့ၣ် တမ့ၢ်လၢဖီခဲလၢာ်လီၤ. အဝဲစဲး အဝဲန့ၣ်လၢဖံလၢ ဘၣ်ကးလီၤ. ပျဲဘၣ်ညါယဲ ပျဲဘၣ်ညါယဲ. Let's go ဆူမဲာ်ညါလီၤ. လဲၤဆီမး ဟဲက့ၤမၤဒီး လဲၤ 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 က့ၤမၤ အိ สุดยอด နကလၢနတြၢ်ဖးဒိၣ်ဒီး ကီၢ်မနုၤလဲၣ်, တြၢ်ဖးဒိၣ်, မ့ၢ် မ့ၢ် မ့ၢ်. လၢနကအီၣ်န့ၣ်မး နကအီၣ်လၢ မ့ၢ်ကသ့ၣ်ယူၤဧါ ကဆီယူၤဧါ ပနၢ်ယူၤဧါ. န့ၣ်လဲၣ် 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 န့ၣ်မးထံဧါ. สุดยอดไหมอ่ะ โอเค မ့ၢ်တၢ်န့ၣ် တဘ့ၣ်ခံဘ့ၣ်ပှ့ၤဒိၣ်တၢ်ဒီး. ဝံၤလၢ နတစးဝံၤလၢ, စးဝံၤလၢ. Sorry. မုၢ်သၣ်လဲၤလဲၤ, ဘၣ်ယကၠီဒိၣ်န့ၣ်, မ့ၢ်တၢ်နၢမူစဲးနီၤ, မ့ၢ်တၢ်မ့ၢ်တၢ်ဘၣ်ဘၣ်, မ့ၢ် လၢတဘၣ်, ซูชิ ซูชิ นะ โอเค ဝံၤလၢ ဝံၤလၢ, ယမၤန့ၢ်ယၤတဂၤ, ယမၤန့ၢ်လၢယၤတဂၤ, မၤန့ၢ်, မၤန့ၢ်ယၤတခါန့ၣ် 10 ชิ้นเนี่ย 10 ชิ้น ได้แถมหนึ่งชิ้น โอเค မၤ ชิ้น เนี่ย တခါမး ဒ်သိးလၢ เนี่ย รวมกันเลย 10 หมดเลย ครบยัง อันนี้ 8 9 8 9 อีกสองชิ้น อีกสองชิ้น ဂ့ၤလီၤမးဒၣ် ဖဲမုၢ်ယကဲန့ၣ်လၢ ဖိသၣ်တဂၤ အ bodyguard ဝံၤဒီး ယကွၢ်ကၠိသ့ၣ်တဖီလီၤဝံၤဒီး ယသး ယဆိကမိၣ်ဒီး ယအီၣ်တဘျဲဘၣ် ယတိၤလၢယလၢယလၢ ယတိၤလၢယလူၢ်ဖံ OK ဒီးနီၤ ယဒီဒူၣ်ယၤ ယတီမ့ၢ်တလၢာ်လၢၤဘၣ် OK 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 ပဒၣ် OK ပဒၣ် ပဒၣ်တသးမးမ့ၢ် OK အနၢ်ဟူ ไส้หมู ไส้หมู ไส้มะพร้าว โอ้ ขอได้เดี๋ยว ပှၤလဲၤ ไส้มะพร้าวสาม ก็เลยไส้หมูสาม တၢ်ခဲ ไส้หมู ไส้กรอก ไส้มะพร้าว ไส้มะพร้าวกับไส้หมู อ๋อเหรอ ไปแล้วอันนึง ကွၢ်လူၢ်ဖံ လီၤဆံ လီၤဒူ လီၤဆံ ชิมดู ชิมดู န့ၣ်ဘီလၢပျီမ့ၢ်ဧါ, ဘီလၢယၤတၢ်ဖီယၤလံ, အမ့ၢ်အီၣ်လီၤဘၣ်, หกลูกครับ ไส้กรอกครับ ไส้กรอก အံၤတၢ်ခါခါမး တၢ်ခါ နကွၢ်လၢအထးခိၣ်ဆံး, sorry. အဝဲန့ၣ် အသရၣ်လၢအဒိၣ်လဲၤလဲၤလီၤ. အဝဲကိးသရၣ်လၢယၤဘျီဒၣ်, သရၣ်ဒိၣ်ခါသဲး, သရၣ်ဒိၣ်ခါသဲးဒီး, ယဟဲတိလၢ ယ bodyguard ယကဲန့ၣ် bodyguard တကး ဝဲ နၤန့ၣ်က့ၤဘၣ်လံမ့ၢ်န့ၣ်, အဝဲသးထီၣ်လံ. ဖဲလဲၣ် သုပျီမုၢ်ဝံၤလံ, အဘိလံဝဲဒိ ဒိၣ်ဖဲမၤဟါလီၤဒီး, ဒိၣ်ပခွါအံၤ နဖုမူနီၤဘၣ်လီၤ တမ့ၢ်ဝဲလၢ, တၢ်စိလံဟါ, ကဲယၤဃုန့ၣ်နမါ, န့ၣ် နန့ၣ် ဘီစံတပျၢ်တဂ့ၤနီၤ ဘီစံတပျၢ်ဒီး, ဘီမ့ၢ်တပျၢ်ဒီးဘၣ်ကၠီဆၣ်လီၤနီၤ, ครับ ขอบคุณ ครับ လၢအဘိမး အဘိသိမး, ဂီၤန့ၣ် ဂီၤန့ၣ် ဝဲ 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 ကွဲးဒံးအီၤ. ไม่รู้ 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 เอาเลย တၢ်ဘျုးနီၤ, တၢ်ဘျုးမးဒိၣ်မး, နီၢ်နီၢ်န့ၣ် ယဘၣ်ယ boss လၢတဂၤ နန့ၣ်ယတိၢ်နီၤန့ၣ်. ကၠီလံၤမၤ တၢ်ဘျုးလံတၢ်သးဝံၣ်မ့ၢ်လီၤ. လၢပာ်ဒၢ လၢပာ်ဒၢ. ကဲ ပတထံၣ်အသးလၢသူရၤလၢၤဘၣ်, ဟဲခီဖျိလၢသူရၤအဃိန့ၣ် ဘၣ်ယၤ လီၤကစဲး ပဟဲက့ၤဘၣ်လၢ ထံဖီယဲ ယဃ့ဝဲက့ၤတပီၢ်, ယက့ၤဝဲတ့ၢ်န့ၣ်ဃီထံန့ၣ်, ယဒဲဝဲယဒီးဒုး, လၢန့ၣ် ယဘၣ်ဘှံးဝဲ boss န့ၣ် boss န့ၣ် တၢ်ဃူပီက့ၤလီၤ, မ့ၢ်လီၤ, လၢလၢ boss လံလါလၢန့ၣ် ယ boss လံလါန့ၣ်, မုၢ်နီၤပျးလၢလီၢ်ခံယၤ မုၢ်နီၤပျးလၢလီၢ်ခံယၤ, ကီၢ်မုၢ်နီၤပျးလၢလီၢ်ခံယၤ.